လါမၢ်ၡး 19 သီ 2025 နံၣ်အနံၤ ဂီၤ 3 နၣ်ရံၣ်တုၤ 8 နၣ်ရံၣ်ဆၢကတီၢ်န့ၣ် သုးကီၣ်ကးအသုး သုးဝဲကဘီယူၤဒိၣ်သုးဒီး drone တဖၣ်ဝံၤ ဟဲတ့ၢ်လီၤမ့ၣ်ပိၢ်အဖျဲၣ် 50 ဆူ ဖၣ်ပူၣ်လီၢ်ကဝီၤ ကီၢ်ဆၣ်ဘူသိး ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤအဂ့ၢ် ဂ့ၢ်ခီၣ်ထံးသုးဂ့ၢ်ဝီတၢ်ကစီၣ်စံးဝဲန့ၣ်လီၤ. တဂီၤအံၤ လါမၢ်ၡး 19 သီ ဂီၤ 3 နၣ်ရံၣ်တုၤ 8 နၣ်ရံၣ်ဆၢကတီၢ် ဟဲတ့ၢ်လီၤဝဲတဖျၢၣ်လီၤ. ကဘီယူၤဒိၣ်သုးဟဲတ့ၢ်လီၤဆိးလီၤ. ဝံၤမး drone ဖးဒိၣ်တခိၣ် ဟဲတ့ၢ်လီၤဝဲမ့ၣ်ပိၢ်တဖၣ်အါမးလီၤ. တဆါန့ၣ်အဖျဲၣ် 50 ဆူ 68 ဃာ်ညါအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ဖၣ်ပူၣ်သုးတၢ်တိာ်ကူၣ်ကျၢၤခိၣ်သ့ၣ်အိၣ် သုးကီၣ်ကးပှၤသုးဖိတဖၣ်အံၤ အသကိးတဖၣ်မ့ၢ်ဟဲဆှၢန့ၢ်အီၤတၢ်ပီးတၢ်လီတဖၣ်န့ၣ် ဟဲဒုးပှၤအိၣ်အဂ့ၢ် အဝဲစံးဝဲန့ၣ်လီၤ. တကးဘၣ် KNLA သုးပာ်ဖှိၣ်တဖၣ် ထီၣ်ဒုးဝဲ သုးကီၣ်ကးပှၤသုးဖိလၢဟဲက့ၤအိၣ်ဆီလီၤသးလၢ BGF 1013 သုးအိၣ် ကတၢၢ်တံၢ်သုးကလၢၤတၢ်လီၢ်တဖၣ်န့ၣ်လီၤ. လါဖ့ၤဘြူၤအါရံၤ 27 သီနံၤန့ၣ် KNLA သုးပာ်ဖှိၣ်တဖၣ် ဒုးလီၤဒုးဝဲ သုးကီၣ်ကးပှၤသုးဖိတဖၣ်အဃိ သုးကီၣ်ကးအပှၤသံဒီးဘၣ်ဒိတဖၣ်အိၣ်ဝဲဝံၤ တၢ်ဖီၣ်န့ၢ်မူဒံးဃုဂၤအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. KNLA သုးပာ်ဖှိၣ်တဖၣ် ဒီးတဲာ်ဃာ်ထံကျိအဃိ သုးကီၣ်ကးအသုးတဖၣ် ဘၣ်ကွၢ်ဆၢၣ်မဲာ်ဘၣ်ဒီး ထံတၢ်ကီတၢ်ခဲဝံၤ က့ၤသုးအိၣ်အသးဆူထံအိၣ်အလီၢ်ထံကျိတပၤအဂ့ၢ်စံးဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ် ဖၣ်ပူၣ်သုးတၢ်တိာ်ကူၣ်ကျၢၤခိၣ်သ့ၣ်တၢ်လုၢ်ခိၣ်ဒီး ကတၢၢ်တံၢ်သုးကလၢၤတဖၣ်အံၤ KNLA သုးပာ်ဖှိၣ်တဖၣ် နုာ်လီၤဒုးဝဲတပယူာ်ဃီအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ.